လၢပျၢၤန့ၣ် ပှၤတဲပှၤဟံၣ်ဖိဃီဖိအိၣ်ဝဲတဒူၣ်လၢသဝီတဖျၢၣ်အပူၤန့ၣ် သဝီတဖျၢၣ်အပူၤန့ၣ် ပှၤဟံၣ်ဖိဃီဖိတဒူၣ်န့ၣ် အိၣ်ဝဲဒၣ် သၢဂၤ ဟံၣ်တဒူၣ်န့ၣ် အမိၢ် ဒီးအဖိခွါခံဂၤ အဝဲသ့ၣ်တမ့ၢ်ပှၤကဲဒိၣ်ယဲဘၣ် တမ့ၢ်ပှၤလီၤဖုၣ်ကတၢၢ်ယဲဘၣ် တၢ်မၤလၢ တနံၤဂီၢ်တနံၤဂီၢ်ဒီးအီၣ်လၢာ်လီၤမး ဒီးအမိၢ်ဒုးအိၣ်ဟးတူၢ်ငါ ဟးမၤဒိးလဲဒိးငါအီၤဒ်န့ၣ် တနံၤဘၣ်တနံၤ ဒီးလုၢ်ဒိၣ်ထီၣ်ဝဲအဖိဒ်န့ၣ် လီၢ်ခံဒီးအဖိန့ၣ် ဒိၣ်ထီၣ်ဝဲကယီကယီ ဒီးဆၢဝဲလၢကၠိလၢကီၢ်နီၤ ဒီးအဖိန့ၣ်တုၤလၢဒိၣ်အီၣ်ဒိၣ်လီၤ အမိၢ်ဒီးသးပှၢ်ထီၣ်က့ၤလံ ဘျီန့ၣ် အဖိန့ၣ်လဲၤဃုဝဲတၢ်မၤလီၤနီၤ လဲၤဃုဝဲတၢ်မၤ လဲၤန့ၢ်ဝဲတၢ်မၤလၢ အဝဲ ပှၤဟးဆှၢသဒ့စးန့ၣ် ဒီးန့ၢ်က့တဂ့ၤထဲန့ၣ်တက့ၢ်ဘၣ် န့ၢ်က့တဂ့ၤထဲန့ၣ်တဘၣ်သ့ၣ်ဒီး ဖဲအဝဲသ့ၣ်မၤဝဲသ့ထဲန့ၣ်ဒီး မၤဆိဝဲပာ်စၢၤဝဲထဲန့ၣ် ကဲတၢ်လဲၤခီဖျိ ယံာ်ဘျီဒီး အဝဲသ့ၣ်မၤဝဲယံာ်အီၣ်ယံာ်အီၣ်ဘျီဒီး အဝဲဘၣ်သ့ၣ်သ့ၣ်တၢ်မၤလီၢ်န့ၣ် နာ်အီၣ်ဝဲသ့ၣ်က့ၤ နာ်အီၣ်ဝဲသ့ၣ်ဘျီဒီးယံာ်လီၤ အဝဲသ့ၣ်န့ၣ် ပှၤပာ်ထီၣ်က့ၤအဝဲသ့ၣ်လၢ manager ကဲသိးကဆ့ၣ်နီၤဝဲလၢ office ပူၤသ့ၣ်မတၤဒ်န့ၣ်သ့ လီၢ်ခံဘျီန့ၣ်ဒုး န့ၢ်က့ဂ့ၤထီၣ်ဘျီဒီး ဟဲက့ၤတဲဝဲအမိၢ်န့ၣ် မိၢ်ဧၢ, နတလိၣ်ဟးမၤဟးတူၢ်ငါဒီးပှၤညီလၢၤဘၣ်နီၤ, နသးပှၢ်ထီၣ်လံ, နကအိၣ်ဘှံးအိၣ်သါက့ၤနီၤ, ဟံးန့ၢ်က့ၤတၢ်အိၣ်ဘှံးအိၣ်သါ, ဒီးပဝဲပဒီပုၢ်ဝဲၢ်ခံဂၤပလုၢ်အီၣ်နၤန့ၣ်လီၤ. ဒီး အမိၢ်န့ၣ်တဲဝဲမၤဒ်လဲၣ်, နမၤဒ်ဒုးပအိၣ်ဟံၣ်ဒုးအစံတပျ့ၢ်ဝဲလၢမ့ၢ်ယၤ, ကဲထီၣ်ပှၤကညီဒုး မိၢ်မၤဒီးဖိကဘၣ်မၤဒ်လီၤသု, ဖိမၤဒီးမိၢ်ကဘၣ်မၤဒ်လီၤသု, တဂၤလၢလီၢ်ကျဲသနာ်က့န့ၣ်မး, တဲဝဲတလိၣ်ဘၣ်တဲဝဲ, နမၤတၢ်လၢပဂီၢ်အါလံနီၤ. ဒီး အဝဲအမိၢ်န့ၣ် ဒိကနၣ်အဖိက့ဒီးအိၣ်ဝဲဟံၣ်, လီၢ်ခံလီၤဒီးအဖိန့ၣ် ယံာ်ယီၤတၢ် ဒိၣ်အီၤဘျီဒုး ပှၤကညီဒုးပှၤတဲဝဲ ဖီဒုးဖးထီၣ်ဘျီဒုး ပှၤလၢကဒ့အီၤအိၣ်ဝဲက့လီၤ. ဒီးဒ်န့ၣ်ဘျီန့ၣ်ဒီး အဖိခံဂၤန့ၣ် တဂၤလၢ အတၢ်ဃုထၢလီၤဒီး ဟဲက့ၤကိးဝဲဒီး အဝဲအမါတဂၤလီၤ ဟဲက့ၤတဲအမိၢ်န့ၣ်, မိၢ်ခဲခဲအံၤ ဟဲက့ၤကိးန့ၢ်နၤ အဝဲ နဒဲမုၣ်နီၤ, အဝဲအံၤ မ့ၢ်ဝဲဒၣ် ယမါ အဝဲအံၤ မ့ၢ်ယမါလံတဂၤလီၤတဲ, အဃိန့ၣ် ပကမၢ အံးထွဲကွၢ်ထွဲနၤမး အိၣ်လၢဟံၣ်လၢဃီ, ဒီး ဖဲန့ၣ်ဘျီ အမါန့ၣ်ဟဲက့ၤထံၣ်ဘၣ်ဟံၣ်ဖိဃီဖိလီၤန့ၣ်, တၢ်ပိာ်မုၣ်ခံဂၤန့ၣ် လၢတၢ်လဲၤခီဖျိတအိၣ်ဒီးတၢ်ရ့လိာ်သးဒီး ပှၤသူၣ်က့သးပှၢ်က့ဘၣ်. ဟဲက့ၤထံၣ်ဝဲမံၤပှၢ်ဒီးတနံၤနံၤအိၣ်ဖဲကန့ၣ် ခံနံၤနံၤအိၣ်ကန့ၣ်နီၤ, ဒီးအဝဲတဲဝဲမံၤပှၢ်န့ၣ် တနံၤနအိၣ်ကန့ၣ် နအိၣ်ဟံၣ်ပူၤ ဒီးနနၤနဖဲအမတၤဒုးသနဘါဖံး ဃိၣ်ဘါဝၣ်သ့ၣ်ဧါကန့ၣ်မး ဒီး နဘူၣ်ထူဘါယွၤသ့ၣ်ဧါ ခီပညီတမံၤမံၤသၢ, နအိၣ်နဘူၣ်တၢ်ဘါတၢ်မ့ၢ်လီၤ နမၤဒီးနတၢ်ဘူၣ်တၢ်ဘါမ့ၢ်ဂ့ၤဘျီဒီး နခွဲးလီၤကစဲကစီဟံၣ်တစဲးတမီၢ်ယဲလီၤ ဃၣ်ဃၢၤနတမၤနီတမံၤ ဒီး အမိၢ်န့ၣ် အမံၤပှၢ်န့ၣ်တဲပၠးက့ၤဝဲအဖိမုၣ်န့ၣ်, ဒဲမုၣ်ခံဂၤန့ၣ်, တဲဝဲဒၣ်ကိးလၢဖိမုၣ်န့ၣ် ဖိမုၣ် တၢ်သးဖိခွါတအဲၣ်သးမၤတၢ်လၢၤဘၣ်မး အဃိန့ၣ် မၢသးအိၣ်ဟံၣ်ပူၤဒီး သးမၤက့ၤလၢတၢ်ဘူၣ်တၢ်ဘါတကပၤဒီး သးမၤကကအံၤမ့ၢ်ယါ ဒီးသးဖိတတဲသးလၢဘၣ်မၤတၢ်လၢၤဘၣ်အဃိဒီး သးကမၤတၢ်သးဖိတအဲၣ်လၢၤက့ဘၣ်အဃိဒီး သးတမၤလၢၤက့ဘၣ်. ဖဲန့ၣ်ဘျီဒီး အဝဲတၢ်ပိာ်မုၣ်န့ၣ် ခံဂၤန့ၣ် အဒဲမုၣ်ခံဂၤန့ၣ် အဝၤဟဲက့ၤဘျီဒီး အဝဲတဲဝဲဒီးအဝၤန့ၣ် တဲနမိၢ်တမၤတၢ်နီတမံၤ နမၢနမိၢ်အိၣ်ယကအံၤ, ပဝဲပဘၣ်မၤလဲၤလိာ်သဲးမတၤဒုသဲးနီၤ, အဝဲတဲတမ့ၢ်ဘၣ် ပှၤသူၣ်က့သးပှၢ်လံ, လၢမ့ၢ်တုၤဘၣ်တီလီၢ်န့ၣ် ပဘၣ်ပျဲအိၣ်ဘှံးက့ၤအီၤ, လၢပနီၢ်ဆံးခါန့ၣ် ပမိၢ်န့ၣ်မၤတၢ်လၢပဂီၢ်အါလံ, တုၤလၢပလိၣ်ဘိစ့ၢ်ကီး ပမိၢ်န့ၣ်မၤန့ၢ်တၢ်လၢပဂီၢ်အါလံ ခဲပမိၢ်လၢမ့ၢ်တုၤဘၣ်တီလီၢ်လံ, အဝဲကဃုဒၣ်က့ၤဝဲလၢ ထူကျဲယွၤကျဲမးနီၤ, ဒီး ယံာ်အီၤယံာ်အီၤဘျီန့ၣ် တၢ်ဒီပုၢ်ဝဲၢ်ခံဂၤန့ၣ် အိၣ်ထီၣ်ဒံးအဖိတဂၤ ကခီဂၤဂၤက့နီၤ, လီၢ်ခံဘျီဒီး အိၣ်ဒီးဖိကခီဂၤလီၤဒီး တၢ်နအိၣ်နဖိလၢနလဲၤတချုးက့ၤတချုးလၢၤက့ဘၣ် တံာ်တာ်အံၤ, လီၢ်ခံဘျီဒီး အဝဲ ဒဲမုၣ်ခံဂၤန့ၣ် တဲဝဲအမံၤပှၢ်န့ၣ် မိၢ် မ့ၢ်ကနအိၣ်ကနတၢ်မၤတအိၣ်နီတမံၤဘၣ်ဒီး နကွၢ်ထွဲကနလံၤ ပဝဲဟီဒုး ပကလဲၤဃုဖံးဃုမၤ ပမ့ၢ်န့ၢ်ကျိၣ်န့ၢ်စ့ဒီး ပကဟဲက့ၤ ဟ့ၣ်ဒုးသူအီၣ်နၤက့ယၤ ဒီးပိၢ်သကိးတကိးတဲသကိးဒီးဟံၣ်ဖိဃီဖိန့ၣ်ဒီး ဘၣ်လီၤဘၣ်နၢ်က့နီၤ, တဲပိၢ်သကိးတဲသကိးဒီးဟံၣ်ဖိဃီဖိန့ၣ် ဘၣ်နုာ်ဘၣ်နၢ်လိာ်သးက့, လီၢ်ခံဘျီဒီး အဒဲမုၣ်လဲၤမၤတၢ် ဒီးအမံၤပှၢ်အိၣ်လၢဟံၣ်န့ၣ် ကွၢ်ထွဲဒီးအလံၤ ဒီးဒုးအီၣ်ဝဲထံ အဒုးလုၢ်ဝဲအထံ အအံးထွဲကွၢ်ထွဲဝဲဒ်န့ၣ် တနံၤဘၣ်တနံၤ တနံၤဘၣ်တနံၤနီၤ အလံၤန့ၣ်ဒိၣ်အကကွံက့လီၤနီၤ, မ့ၢ်ဝံၤဘျီလၢလီၢ်ခံန့ၣ် အဝဲ ထံၣ်က့ၤဝဲ အဒဲမုၣ်ခံဂၤန့ၣ် အမံၤပှၢ်န့ၣ် တၢ်လၢအမၤဝဲသ့န့ၣ် မၤဝဲလီၤ ဟံၣ်ဖိဃီဖိတၢ်လီၤဟိလီၤဖျဲၣ်သ့ၣ်တဖၣ်န့ၣ် အဝဲမၤဝဲကဲသနၢၣ်ဒီးမၤဝဲဒီးအံးထွဲကွၢ်ထွဲဝဲဒီးအလံၤဒီးအီၤ သးမံၤပှၢ်အံၤ မ့ၢ်တမၤတၢ်မၤနီတမံၤလၢၤဘၣ် အဖိခွါမ့ၢ်တဲဘၣ် ဘၣ်ဆၣ်သနာ်က့ တၢ်လၢအထံၣ်ဒီးလၢကြၢးမၤစၢၤဝဲသ့ၣ်တဖၣ်န့ၣ် မၤဝဲလီၤမးနီၤ အခိၣ်ဃိန့ၣ် အဝဲ အမံၤပှၢ်ဒီးအဒဲမုၣ်ဒီးအဖိခွါသ့ၣ်န့ၣ် အိၣ်ဒီးတၢ်နၢ်ပၢၢ်လိာ်က့ၤသးတဂၤလၢလီၢ်ကျဲသနၢၣ်ဒီးလၢလီၢ်ခံန့ၣ်နီၤ အဝဲ လၢအကျိးအကျဲန့ၣ် ကဲထီၣ်ပှၤ ပလံာ်စီဆှံတဲဝဲဒၣ် ပှၤဘါယွၤလံာ်စီဆှံတဲဝဲဒၣ်လၢ ဒ်သိးနမုၢ်နံၤတဖၣ်ကထီထီၣ်လၢကီၢ်ပူၤလၢယွၤနကစၢ်ဟ့ၣ်လီၤနၤ ယွၤနမိၢ်နပၢ်တက့ၢ် မ့ၢ်ဧါ. ဒီးအဝဲ မ့မ့ၢ်လၢ ပှၤကဲဘူၣ်ဒၣ်တပၤဃီဒီး ကဟဲက့ၤကလီၤထီၣ်အမိၢ်အပၢ် မ့ၢ်ဂ့ၤဘျီဒီး ဟဲက့ၤ ကန့ၣ်မး ပှၤသးပှၢ်တဲစုပှၤလၢညါပမိၢ်ပပၢ်ဒီးန့ၣ် တဲဝဲဒၣ် ဖိသ့ၣ်လံၤသ့ၣ်ဧၢ, သုမ့ၢ်အဲၣ်ဒိး သုထံၣ်တၢ်ဂ့ၤ သုထံၣ်တၢ်ဝါ ပှၤအဲၣ်ဘၣ်သုကွံဘၣ်သုန့ၣ် ယူးယီၣ်ပာ်ကဲပှၤသူၣ်က့သးပှၢ်, တဘၣ်မၤလံကျိသးတဂ့ၤ, တအိၣ်ဒီးတၢ်ပာ်လံာ်ပာ်ကဲလၢပှၤသူၣ်က့သးပှၢ်မဲာ်ညါ, ပှၤသုမဲာ်ဖၠးန့ၣ် ဆိလီၤခိၣ်ဖၠးဝဲမဲာ်ညါန့ၣ်, ဒီး ပှၤသးပှၢ်မ့ၢ်တဲတၢ်န့ၣ် ဒိကနၣ်တဘၣ်တဲဆၢအီၤတဂ့ၤနီၤ. အဝဲန့ၣ်ဒီး အဝဲန့ၣ်ပ မိၢ်ပပၢ်လၢညါတဲပၠးဂုၤပှၤကန့ၣ်မးနီၤ. အခိၣ်ဃိန့ၣ်ဒီး အဝဲသ့ၣ်ဟံၣ်ဖိဃီဖိဒူၣ်ဒူၣ်န့ၣ် လီၢ်ခံဒီးအိၣ်တၢ်နၢ်ပၢၢ်လိာ်က့ၤသးဘျီဒီး တဂၤလၢလီၢ်ကျဲသနၢၣ်ဒီး ဟဲက့ၤ ဟ့ၣ်ဂ့ၤဝဲအမံၤပှၢ်တၢ် pressure သ့ဧါ, မ့မ့ၢ်လၢ ကၠီမုၢ်ဒု ပှၤဘူၣ်ဒၣ်ဒုကတဲဝဲလၢ ဟဲက့ၤကလီၤထီၣ်က့ၤမိၢ်ပၢ်တယါန့ၣ်ဧါသၢ ဝံၤဘျီဒီး အပူၤန့ၣ်ကတၢၢ်ဝဲဖဲန့ၣ်နီၤ. အခိၣ်ဃိန့ၣ်နီၤ ပှၤလၢကအဲၣ်ပှၤဒိၣ်ကတၢၢ်န့ၢ်ပမိၢ်န့ၣ်တအိၣ်လၢၤဘၣ်နီၤ. ပှၤလၢကလီၤအဲၣ်ဒိၣ်ကတၢၢ်န့ၢ်ပမိၢ်န့ၣ်တအိၣ်လၢၤဘၣ်နီၤ. ပှၤလၢကအဲၣ်ပှၤဒိၣ်ကတၢၢ်န့ၢ်ပမိၢ်ပပၢ်ခံဂၤလၢာ်န့ၣ်တအိၣ်ဘၣ်နီၤ. အခိၣ်ဃိန့ၣ်နီၤ ပှၤကညီန့ၣ်နီၤ ကသံလၢအသကိးဂီၢ်ဒုးကဘူၣ်ဒုး ကအိၣ်စးကိးဂၤလီၤ. မ့မ့ၢ်လၢမိၢ်ဒုး မ့ၢ်ဘၣ်ဟ့ၣ်လီၤက့ၤသးသမူလၢဖိအဂီၢ်ဒၣ်လဲာ်န့ၣ် ဟ့ၣ်လီၤဝဲဘူးလီၤနီၤ. အခိၣ်ဃိန့ၣ် ပူၤန့ၣ်ကတၢၢ်ဝဲဖဲန့ၣ်လီၤ. အဝဲန့ၣ် ယအဲၣ်ဒိးတဲပူၤအခိၣ်တီမ့ၢ်မိၢ်လၢအလီၤအဲၣ်ဒီး ပူဖိအိၣ်ဝဲတယုၢ်ဒီး ပူဖိအိၣ်ဝဲတယုၢ်ဒီးန့ၣ် လၢသဝီတဖျၢၣ်အပူၤန့ၣ် အဝဲ ဟံၣ်ဖိဃီဖိအိၣ်ဝဲတဒူၣ်ယဲၢ်ဖဲန့ၣ် သဝီတဖျၢၣ်အပူၤန့ၣ် ဟံၣ်ခိၣ်ဒုးတအါတစှၤဘၣ် ကအိၣ်အဖျၢၣ် 20 30 ဘိဖဲန့ၣ် ဘၣ်ဆၣ်သနာ်က့လၢအိၣ်ဒီးဟံၣ်ဖိဃီဖိတဒူၣ် ဟံၣ်ဖိဃီဖိတဒူၣ်န့ၣ် အဝဲ အိၣ်ဝဲဒီး အဖိခွါတဂၤ ဒီးအမိၢ်တဂၤလီၤဖဲန့ၣ်. ဟံၣ်ဖိဃီဖိအိၣ်ခံဂၤလီၤ အပၢ်တအိၣ်လၢၤဘၣ် စူးကွံာ်သးလံ. ဖဲန့ၣ်ဘၣ်တနံၤန့ၣ် အဝဲ အမိၢ်အပၢ်န့ၣ်လဲၤ sorry အဝဲအမိၢ်န့ၣ်လဲၤတူၢ်ငါ ဒ်ဒၣ်ဟဲက့ၤလုၢ်ဒိၣ်အဖိယါန့ၣ် ယံာ်အီၤယံာ်အီၤယံာ်အီၤဘျီန့ၣ် အဝဲအဖိန့ၣ် ဒိၣ်ထီၣ်က့ၤနီၤ အမိၢ်န့ၣ်လုၢ်အီၣ်တယါန့ၣ် လၢမုၢ်ကမဲအလီၢ်န့ၣ် လုၢ်အီၣ်ဝဲယါန့ၣ် လုၢ်အီၣ်ဝဲယါန့ၣ်ဘျီ ဒီးတၢ်ဒိၣ်အီၣ်ဝဲတနံၣ်ဘၣ်တနံၣ် တနံၣ်ဘၣ်နံၣ်ယံာ်ယံာ်ဘျီဒီး အတၢ်သ့ထီၣ်ဘၣ်ထီၣ်ဝဲဒၣ်ဒီး အဝဲလဲၤဃုဖံးဃုမၤဝဲလီၤနီၤ. ယံာ်ယံာ်ဘျီန့ၣ် အဖိန့ၣ်ဒိၣ်အီၣ်ဘျီ ဃုဖံးဃုမၤ ဃုဖံးဃုမၤလီၤဒီးယံာ်န့ၣ် အဝဲဖျိထီၣ်ဝဲခီလူၤခီလ့ၤဒီးယံာ်နီၤ န့ၢ်ဝဲတၢ်မၤဂ့ၤယံာ်နီၤ န့ၢ်ဝဲတၢ်မၤဂ့ၤဘျီဒီး ပှၤဟးက့ၤလီၤဒီး တဲဝဲအမိၢ်ယါန့ၣ်လီၤ မိၢ်တဘၣ်မၤလၢၤဘၣ် အိၣ်ဟံၣ်ယါန့ၣ်နီၤ. သနာ်က့ဒီးအမိၢ်န့ၣ်အိၣ်ဟံၣ်လီၤ. ဒ်အဖိတဲအီၤအသိးဒီး မိၢ်န့ၣ်တမၤလၢၤဘၣ် အိၣ်ဟံၣ်ကွၢ်ထွဲက့ၤဟံၣ်ဃီ ရဲၣ်သဲကတီၤက့ၤဝဲဟံၣ်ကရၢၢ်သ့ဧါ ဟံၣ်ပူၤသ့ မုၢ်ခွဲးသူၣ်ခွဲးဖျီၣ် ဖိလီၢ်မံလီၢ်ဒါသ့ၣ်မတၤနီၤ ဖိလဲၤတၢ်ဝံၤလီၢ်ခံန့ၣ် မ့ၢ်ဝံၤဘျီဒီးန့ၣ် တယံာ်တမီၢ်န့ၣ်နီၤ အဖိန့ၣ် ဟဲက့ၤကိးဝဲဒၣ်ဒီးအမါတဂၤယံၤ ဒီးဟဲက့ၤဆီဟံၣ်ဆီဃီဘျီ ဟဲက့ၤကိးဒီးအမါတဂၤ ဟဲကိးဝဲဒီးအမါတဂၤဘျီန့ၣ် အမါတဂၤန့ၣ် တကဲဒီးအဝဲ မံၤပှၢ်က့ဘၣ် ထံၣ်ဝဲလၢအမံၤပှၢ်န့ၣ်အိၣ်ယါန့ၣ် ဒီးတကဲဘၣ်လီၢ်ခံဘျီန့ၣ် အဝဲတဲအဝၤယါလဲၣ်တဲဘၣ် အမိၢ်အဝၤနီၢ်ကံၣ်လီၤက့ၤအမိၢ် နီၢ်ကံၣ်လီၤက့ၤအမိၢ်လီၤဒီး အဝဲ အဝၤတဲဝဲအဝၤယါလဲၣ်တဲဘၣ်ဘၣ် နမိၢ်န့ၣ်အိၣ်လၢဟံၣ်ယၤအ့ၣ်သဲးကကနုၢ်သဲးနီၤ တမၤတၢ်နမံၤသဲးဘၣ် တဃုကျိၣ်ဃုစ့ မၤအီၣ်ဃုအါထီၣ်တၢ်တသ့သဲးဘၣ် ကကနီၤ အိၣ်ထဲအီၣ်လၢဂီၤတၢ်သဲး မ့ၢ်အဝၤန့ၣ် ဒိကနၣ်အမါလီၤ အဝဲနီၢ်ကံၣ်လီၤဝဲအမိၢ်န့ၣ် နီၢ်ကံၣ်လီၤဝဲအမိၢ် နီၢ်ကံၣ်လီၤအမိၢ်လၢဟံၣ်ပူၤလီၤဒီးအမိၢ်န့ၣ် တဲအီၤမး ဖိခွါဧၢ, ဟံၣ်တဖျၢၣ်အံၤလၢနတချုးအိၣ်ဖျဲၣ်လီၤဒံးဘၣ်အခါန့ၣ် မိၢ်မိၢ်မၤပာ်လံမး, အဝဲ နနီၢ်ကံၣ်လီၤမိၢ်ယဲဒုး မိၢ်ကလဲၤအိၣ်ဖဲလဲၣ် ပညါမိၢ်ဟးအိၣ်ဘၣ်ဝဲလဲၣ် မ့ၢ်ယၤ, ဒီးမိၢ် တၢ်ကူၣ်ဘၣ်ကူၣ်သ့အီၤတအိၣ်က့ဘၣ် တၢ်ထူးတၢ်တီၤဒီးတအိၣ်က့ဘၣ် အိၣ်ဒၣ်လၢမၤအီၣ်တနံၤဂီၢ်နံၤဂီၢ်ဒီး အိၣ်ဒၣ်ဟံၣ်ဖိတဖျၢၣ်အံၤဒီး ပဒီဖိပၢ် ပဒီဖိမိၢ်ခံဂၤ ပဒိၣ်ထီၣ် ပလုၢ်ဒိၣ်အီၣ်နၤဖဲဟံၣ်တဖျၢၣ်အံၤအပူၤဒီး ပအိၣ်သကိးဖဲဟံၣ်တဖျၢၣ်အပူၤ ခဲန့ၣ်နီၢ်ကံၣ်လီၤဘၣ် ပကလဲၤအိၣ်ဖဲလဲၣ် မ့ၢ်ယၤ, သးကညီၤမိၢ်က့သု နမၤယဲဘၣ်ဝဲလဲၣ်, အၢ တဲဝဲနအိၣ်တသ့လၢၤဘၣ် တဲဝဲဟံၣ်တဖျၢၣ်ကဲထီၣ်ယံာ်ဟံၣ်လံ တဲဝဲဒၣ်, နသူၣ်က့နသးပှၢ် နတဖံးတမၤနီတမံၤလီၤ ထံၣ်က့ၤအမိၢ်တၢ်ကမၣ်ဃီဒီး လီၢ်ခံန့ၣ် အၢ မၤတဘၣ်ဘၣ် အမိၢ်န့ၣ်ဒီးတဲအါပိၢ်အါတဲအါလီၤ လၢတၢ်အဲၣ်ဘၣ်ဖိဖီခိၣ်ဒီးစံၣ်လီၤဒီးဟးဝဲ အဟးဝဲလီၤလဲၤအိၣ်ဝဲဖဲလဲၣ် လဲၤအိၣ်ဝဲလၢဖၠါကရၢၢ်ပူၤန့ၣ်နီၤ, လဲၤအိၣ်ဝဲလၢဖၠါကရၢၢ်ပူၤဘျီဒီး လဲၤအိၣ်ဝဲဖဲန့ၣ်လီၤဒီး လဲၤခွဲးသိၣ်ခွဲးပျီဝဲဖၠါခီၣ်ထံးသဲး မတၤဒုသဲးခီၣ်ထံးသဲးဒီး အဝဲ လဲၤအီၣ်ဝဲတနံၤဂီၢ်တနံၤဂီၢ်ဖဲဖၠါန့ၣ်နီၤ လၢလီၢ်ခံဘၣ်တဘျီန့ၣ် အဖိခွါန့ၣ် ဆိးက့အီၣ်နၤဧၢ, ဆိးက့အီၣ်နၤ နၤတချုးဘျီ အမါန့ၣ်လဲၤဆှၢလၢတၢ်ဆါဟံၣ်လီၤ, လဲၤဆှၢအီၤလၢတၢ်ဆါဟံၣ်ဘျီန့ၣ် အမါ ကးဝဲဒၣ်ဒီကထၢၣ် ယဝၤအံၤဘၣ်မတၤလဲၣ်နီၤ, အဝဲန့ၣ် ဒီကထၢၣ်ဒုးကွၢ်ဝဲဒၣ်ဒီး နဝၤအံၤဒုး အသးတဂ့ၤလၢၤဘၣ်မးနီၤ, အသးဖျၢၣ်တဖျၢၣ်န့ၣ်တဂ့ၤလၢၤဘၣ်မး ကဘၣ်ဆီတလဲသးဖျၢၣ်မးနီၤ, ဖဲန့ၣ်ဘၣ်ဆီတလဲသးဖျၢၣ်ဒုး အဝဲ ပကလဲၤဃုသးဖျၢၣ်ဖဲလဲၣ်နီၤ, အဝဲဒီကထၢၣ်သံကွၢ်အမါန့ၣ် နဟ့ၣ်လီၤနသးဖျၢၣ်လၢနဝၤဂီၢ်အံၤ တကဲယၤနီၤ, နမ့ၢ်တဟ့ၣ်လီၤဘၣ်ဒီးနဝၤအံၤတမူလၢၤဘၣ်နီၤ, ပှၤတဲဝဲဟ့ၣ်လီၤဘူၣ်ဘၣ်နၤတဲဝဲဒၣ်, မ့ၢ်ပှၤလၢမၤဘူၣ်လီၤသးတအိၣ်ယၤ, ဒီးကတၢၢ်တဲဝဲပှၤ, တအိၣ်က့ဘၣ်နီၤ, ဒီးနမ့ၢ်ဘၣ်ပှ့ၤသးလၢနကထၢနုာ်လီၤက့ၤဒုး အပှ့ၤဒိၣ်နၤ, အဝဲသ့ၣ်က့တအိၣ်က့ဘၣ် ပှ့ၤဒိၣ်, က့တဘၣ်ဂီၢ်က့ဘၣ် အပှ့ၤဒိၣ်နီၤ အဝဲဒုး အပှ့ၤဒိၣ်, မ့ၢ်လီၤဒီး လၢလီၢ်ခံန့ၣ် အဝဲအမိၢ်န့ၣ် နၢ်ဟူဝဲဒၣ်လၢအဖိန့ၣ်အိၣ်လၢတၢ်ဆါဟံၣ်န့ၣ်နီၤ, အဖိအိၣ်လၢတၢ်ဆါဟံၣ်လီၤဒီး အမိၢ်န့ၣ် သူၣ်ကိၢ်သးဂီၤလီၤဒီး အမိၢ်န့ၣ် အိၣ်လၢဖဲအလီၢ်န့ၣ် ဟဲက့ၤဝဲလၢအဖိအိၣ်တဘျီဃီန့ၣ် ဟဲက့ၤစံၣ်ဝဲတူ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 , လဲၤတဘျီဃီလၢတၢ်ဆါဟံၣ်န့ၣ်န့ၣ် အဝဲလဲၤဝဲလီၤတၢ်ဆါဟံၣ်ပူၤန့ၣ် အဝဲဒီးအသူၣ်ကနီၤသးကနီၤလီၤန့ၣ် ဒီးကပၢၤကဝဲလီၤဘှံးလီၤတီၤန့ၣ် သးတဟီၣ်မး ဒီးအဝဲကသံၣ်သရၣ်မုၣ်ဖဲတၢ်ခိၣ်ထီသ့ၣ်တဖၣ်န့ၣ် စံးအီၤန့ၣ်, နဟဲတၢ်ဂ့ၢ်ဂီၢ်အူထဲယၤဘၣ်မတၤလဲၣ်နီၤ တဲဝဲဒၣ်, ဒီးအဝဲတဲဝဲသး အဲၣ်ဒိးထံၣ်ဘၣ်သးဖိခွါ တဲဝဲဒၣ် သးအဲၣ်ဒိးထံၣ်ဘၣ်သးဖိခွါ သးဖိခွါအိၣ်ဖဲတၢ်ဆါဟံၣ် အံၤမ့ၢ်အဘၣ်မတၤလဲၣ်နီၤ ဖဲန့ၣ် အမိၢ်န့ၣ် ဒီးပှၤစံးဝဲဒီးအမံၤအသၣ်သ့ၣ်မတၤဒီး အဝဲတဲပျးဝဲလီၤဒီး ပှၤလဲၤဒုးနဲၣ်ဝဲ မ့ၢ်လီၤပှၤ အဝဲစံးသးဖိခွါဘၣ်မတၤလဲၣ် နဖိခွါလိၣ်ဘၣ်သးဖျၢၣ်နီၤ, လိၣ်ဘၣ်သးဖျၢၣ်အခိၣ်ဃိန့ၣ်ဒီး ပမ့ၢ်ဟံးန့ၢ်ပှၤဂၤသးဖျၢၣ်ဒီး အပှ့ၤကဖးဒိၣ်ယၤနီၤ တခါန့ၣ်ဒုး နဖိခွါဒုးဟ့ၣ်တန့ၢ်ဘၣ် ဘၣ်လီၤဆိကမိၣ်န့ၣ် မ့ၢ်ကဒ်န့ၣ်နီၤ ပှၤမၤဘူၣ်လီၤသးမ့ၢ်တအိၣ်ဘၣ်န့ၣ် သးကမၤဘူၣ်လီၤသးသးမး တဲဝဲဒၣ် တလိၣ်ဘၣ် လၢသးဖိခွါအဂီၢ်န့ၣ် သးမ့ၢ်ဘၣ်သံသံဒၣ်ဝဲနီၤ, ဖဲန့ၣ်နီၤ အဝဲ ဒီးကတၢၢ်တဲဝဲဒၣ်မ့ၢ်ကန့ၣ် စဲလံၤစဲလဲၣ်သ့ၣ်မတၤခဲလၢာ်ခဲဆ့ဘျီဒီး အဝဲလဲၤဝဲလၢပှၤခွဲးသးအလီၢ်န့ၣ် ဝဲလၢပှၤထုးအီၣ်ဝဲအသးလီၤဒီးအမိၢ်န့ၣ်သံနီၤ, အမိၢ်သံလီၤ ပှၤထီထီၣ်က့ၤလၢ အမိၢ်သးလၢပှၤထီထီၣ်က့ၤလၢအဖိခွါလူလီၤ အဖိခွါန့ၣ်မူထီၣ်က့ၤနီၤ, အဖိခွါမူထီၣ်ဘျီလၢလီၢ်ခံလီၤန့ၣ် အဖိခွါန့ၣ် အိၣ်လၢတၢ်ဆါဟံၣ်အလီၢ်မံဃိန့ၣ် သ့ၣ်နီၣ်သးဘျီဒီး တဲဝဲဒၣ်သးသ့ၣ်နီၣ်ဘၣ်သးမိၢ်ယါ မ့ၢ်သးမိၢ်အိၣ်ဖဲလဲၣ်နီၤ, အဝဲဒီးကတၢၢ်တဲဘၣ်အီၤမ့ၢ်ဂ့ၤ အမါတတဲဘၣ်အီၤမ့ၢ်ဂ့ၤ နမိၢ်ဒုးတအိၣ်လၢၤဘၣ် နမိၢ်က့ၤအိၣ်ခိးနၤလၢဝ့ၢ်မူခိၣ်လံနီၤ, အဃိန့ၣ် ဒီး အဝဲန့ၣ်အမဲာ်ထံလီၤနီၤ ဒီးကတၢၢ်တဲပျးက့ၤလီၤ, ပှၤဂၤဒုးတဟ့ၣ်နၤသးဘၣ်နီၤ နမါဒၣ်လဲာ်တဟ့ၣ်နၤသးဘၣ် ပှၤဟ့ၣ်နၤသးဖိန့ၣ်အိၣ်ဒၣ်နမိၢ်လီၤနီၤ, အခိၣ်ဃိန့ၣ် ယအဲၣ်ဒိးတဲက့ၤတံၤဖိသကိးဖိခဲလၢာ်ခဲဆ့နီၤ ပှၤလၢအဲၣ်ပှၤဒိၣ်န့ၣ် ပမိၢ်န့ၣ်တအိၣ်လၢၤဘၣ်နီၤ, အခိၣ်ဃိန့ၣ် လၢပသးသမူတစိၤအပူၤအံၤန့ၣ်နီၤ ပှၤလၢကတူၢ်ဆါခီၣ်ဆါပသးလၢပမိၢ်အဂီၢ်န့ၣ် တအိၣ်ဘၣ် အိၣ်ဝဲဒၣ် ပမိၢ်တဂၤနီၤ ဖဲပဘၣ်ဆူးဘၣ်ဆါမ့ၢ်ဂ့ၤ ပမါဒၣ်လဲာ်တဘျီခီန့ၣ် ကဟ့ၣ်လီၤသးဒ်သိးပမိၢ်ဒုးတအိၣ်ဘၣ်နီၤ, အဃိန့ၣ် ပဘၣ်ဒိသူၣ်ဒိသး ဖဲပမိၢ်ပပၢ်သူၣ်က့သးပှၢ်အဆၢကတီၢ်န့ၣ်ဒီး ပကဘၣ်ပာ်သူၣ်ပာ်သးဒိသူၣ်ဒိသးက့ၤလၢအဖီခိၣ်က့ၤနီၤ, ဖဲပနီၢ်ဆံးခါန့ၣ် ပဘၣ်ဆိကမိၣ်ဒၣ်က့ၤတဘျီခီ ဖဲပနီၢ်ဆံးခါန့ၣ် နီၣ်ဂံၢ်တၢန့ၣ် ယဲန့ၣ် ယဒိသူၣ်ဒိသးဒီး ယက့ၤထံၣ်ဘၣ်က့ၤဖဲယမါအိၣ်ဖျဲၣ်အဖိန့ၣ် ပှၤယလဲၤကွၢ်န့ၣ် ယမါန့ၣ်ဒီးကပၢၤကဝါဒီး မဲာ်က့ၤနါက့ၤဒ် ပှၤလီၤဂာ်ဘၣ်ယၤဒုး ယမ့ၢ်အိၣ်ဘၣ်လၢအလီၢ်ဒုး ယကသံနီၤ, အဝဲ တၢ်ထဲယဟုဖၢဝံၤမး ယအ့ၣ်ဆါန့ၣ် ပှၤယဝံၤပကံသးတၢ်ဟးလီၢ်ပူၤန့ၣ် ယမါတဲဝဲနးန့ၣ်န့ၣ်န့ၣ်ဒံးမးနီၤ, အခိၣ်ဃိန့ၣ် ပမ့ၢ်ဆိကမိၣ်က့ၤပမိၢ်အိၣ်ဖျဲၣ်လီၤပှၤသီသီ မ့ၢ်ကလီဒီး ဖဲပအိၣ်ဖျဲၣ်လီၤဝံၤဘၣ်အံးထွဲကွၢ်ထွဲပှၤ ဘၣ်ဒုးအီၣ်ဒုးအီတၢ် ဘၣ်ကိးဝံၤကိးစ့ၤအီၤတၢ်သ့ၣ်တဖၣ်န့ၣ် မ့ၢ်ဝံၤဘျီဒီး ပဒိၣ်အီၤတစဲးဖိ ဒီးဘၣ်သူၣ်ကိၢ်သးဂီၤလၢပဂီၢ်ဒီးဒုးကူဒုးကၤဝဲ ဘၣ်ဃုန့ၢ်ပှၤတၢ်ကူတၢ်ကၤလၢပကလဲၤဘၣ်က့ၤဘၣ်ဒ်သိးကလီၤဂာ်ဒ်သိးပသကိးသ့ၣ်မတၤနီၤ, အဃိန့ၣ် ပဘၣ်ဆိကမိၣ်ပတၢ်အိၣ်မူန့ၣ် အဝဲ ပမိၢ်ပပၢ်အတၢ်အဲၣ်ပှၤန့ၣ်ထဲလဲၣ်န့ၣ်နီၤ, အဃိဒီးဖဲပဘၣ်ဆူးဘၣ်ဆါအဆၢကတီၢ်ဖဲပနီၢ်ဆံးခါန့ၣ်နီၤ ပမိၢ်ဘၣ်ဒုးအီၣ်ဒုးအီမ့ၢ်ဒီး ပမိၢ်ဘၣ်လဲၤဃုန့ၢ် ကသံၣ်သရၣ်မိၢ်လၢတကူၣ်ဘၣ်ကူၣ်သ့ဘၣ်တနီၤန့ၣ်နီၤ ဟးတိၢ်နီၣ်ဖံးနီၣ်ဝဲဖဲကသ့မၤဝဲသ့န့ၣ်ဒီး ဂုာ်ကျဲးစၢးဝဲတပှၢ်ကတၢၢ်ကဲသိးပကဒိၣ်ထီၣ်ဘၣ် ပကလီၤကဲထီၣ်ဘၣ်ပှၤကညီတဂၤကသ့အဂီၢ်န့ၣ်နီၤ, အဃိန့ၣ် ပဘၣ်ဆိကမိၣ်မိၢ်ပၢ်တၢ်အဲၣ်နီၤ, အဃိန့ၣ် ပှၤလၢအဲၣ်ပှၤလၢဟီၣ်ခိၣ်အဒိၣ်န့ၣ် မိၢ်တအိၣ်လၢၤဘၣ်နီၤ, အဃိန့ၣ် ယပူအံၤကတၢၢ်ဝဲဖဲအံၤလီၤနီၤ. ဒီးပူဖိန့ၣ်အိၣ်ဝဲတယုၢ်ဒီးနီၤ, ပူဖိန့ၣ် အလီၢ်ခံကတၢၢ်တယုၢ်ဒီးနီၤ, လၢတဝီတဖျၢၣ်အပူၤက့ၤ လၢကီၤလၤသူကီၢ်န့ၣ် ယကွၢ်ဘၣ်လၢကီၤလၤသူတၢ်ဃဲၤပူတခါမး ယဖးဘၣ်န့ၣ် လၢကီၤလၤသူကီၢ်န့ၣ် အဝဲ ဟံၣ်ဖိဃီဖိအိၣ်ဝဲတဒူၣ်လၢဝ့ၢ်တဖျၢၣ်အပူၤန့ၣ် အဝဲ အိၣ်ဝဲဒီးထံကျိတဘိယဲနီၤ. ဒီးဖဲန့ၣ်လၢတဝီတဖျၢၣ်အပူၤန့ၣ် အိၣ်ဝဲဒီးဖံသးပှၢ်လၢအဝဲမၤဝဲ ကဲသိး မ့ၢ်လဲၣ် ကန့ၣ်အိၣ်ဒီးနီၣ်က့တဘိန့ၣ် နီၣ်ထိးတဘိန့ၣ် နီၣ်ထိးတဘိန့ၣ် အဝဲမ့ၢ်ထိးလီၤ အဝဲမ့ၢ်ဒုးနဲၣ်တၢ်န့ၣ် မ့ၢ်တဲလၢဆံးလီၤန့ၣ် ဆံးလီၤလီၤ မ့ၢ်တဲလၢဒိၣ်အီၤန့ၣ် ဒိၣ်အီၤလီၤနီၤ. အဃိန့ၣ် အနီၣ်က့တဘိန့ၣ် ကိးဝဲလၢ black magic အဝဲနီၣ်က့မၤကဒါမဲာ်ဒီးအသူတကပၤမးနီၤ. အဃိန့ၣ် တနံၤန့ၣ် တၢ်ဒီဖိမိၢ် ဒီဖိပၢ်တဖှဲးန့ၣ် လဲၤဃုအီၣ်ညၣ်နီၤ. လဲၤဃုအီၣ်ညၣ်လီၤ လဲၤဘၣ်ဒီးထံကျိဘိအပူၤကလဲၤ ကစဲးဝဲတခွဲန့ၣ် ဖဲန့ၣ်ညၣ်ဖိန့ၣ် ဟဲထီၣ်လၢတၢ်ဖီခိၣ်တဘ့ၣ်, ဟဲထီၣ်ဖီခိၣ်တဘ့ၣ်န့ၣ် အဝဲတဲဒၣ်ဒီး ဟံၣ်ဖိဃီဖိတၢ်ပိာ်မုၣ်ဖိတဂၤ တဲဝဲဒၣ်န့ၣ် သုဟဲဃုအီၣ်ပှၤ သုဟဲမၤသံအီၣ်ပှၤဒီးလံဧါ, ဒီးသုကမၤလီၤတိၢ်ညီပမျိုးသဲခဲလၢာ်လၢ် တဲဝဲဒၣ်. ဒီးတၢ်ပိာ်မုၣ်ဖိန့ၣ် တဲမ့ၢ်တမ့ၢ်ဘၣ် ဒီးဝဲဖိဒီး ပမၤတသ့အီၣ်တဘၣ်ဘၣ်မးနီၤ, ပကလဲၤပှ့ၤအီၣ်ဒၣ်ဟီဒီး ပကျိၣ်တလၢစ့တကူယဲၢ်ဘၣ်နီၤ, အဃိန့ၣ်ဒီး ပကဘၣ်ဟးဃုအီၣ်ဝၤအီၣ်ဒ်ဒ်အံၤ ကဲ မ့ၢ်ဃုအီၣ်ဝၤအီၣ်ဒ်အံၤန့ၣ် နမ့ၢ်အဲၣ်ဒိးအီၣ်ညၣ်န့ၣ် နမ့ၢ်အဲၣ်ဒိးကဲထူကဲတီၤမ့ၢ်ဂ့ၤန့ၣ် နမ့ၢ်အဲၣ်ဒိးအိၣ်လီၤအိၣ်ပှဲၤန့ၣ် နကဘၣ်အၢၣ်လီၤလၢတၢ်တခါ, တၢ်ပိာ်မုၣ်ဖိန့ၣ်တဲအီၤလၢ ယကဘၣ်အၢၣ်လီၤနၤနတၢ်မတၤလဲၣ်. ဒီးနဘၣ်အၢၣ်လီၤယၤလၢ ကဲ ခဲန့ၣ်နကဘၣ်လဲၤတဲဘၣ်လၢဖံသးပှၢ်အိၣ်တဂၤ, ဖံသးပှၢ်တဂၤန့ၣ် အဝဲဟးဖီၣ်န့ၢ်ဆၣ်ဖိကီၢ်ဖိဒီး အဝဲဟးမၤန့ၢ်ညၣ်ဖိမ့ၢ်ဂ့ၤ, ဆၣ်ဖိကီၢ်ဖိတမံၤ အဝဲက့ၤပျိးဝဲဖဲန့ၣ်ဒီး အဝဲက့ၤမၤဆူးမၤဆါဝဲမးနီၤ, တလဲၤဘၣ်တက့ၤဘၣ်ကဲသိးတအိၣ်သဘျ့ဘၣ်ဘၣ်မးန့ၣ်မး, နဘၣ်လဲၤတဲဖံသးပှၢ်ဂၤန့ၣ် လၢလီၢ်ခံသုတမၤကန့ၣ်လၢတဂ့ၤန့ၣ် အဝဲဒုး ယကမၢနက့ၤတဲဘၣ်အီၤမး နက့ၤတဲဘူးဧါ. တၢ်မုၣ်ဖိန့ၣ် တဲမ့ၢ်ယမ့ၢ်က့ၤတဲန့ၣ် နကဘၣ်မၤတၢ်အၢၣ်လီၤလၢယၤတခါက့ၤ, ယကဘၣ်မၤနၤတၢ်မနုၤလဲၣ် ညၣ်ဖိန့ၣ်တဲ, မ့ၢ်ယန့ၣ်နီၤ ယလိၣ်ဘၣ်ထူတဲဝဲ ထူလၢယကိာ်ဘိလိၤ နကဘၣ်ဝးဝဲတကီၢ်ခံ ဖဲကဘၣ်လွံၢ်ပျံၤယဲၢ်ပျံၤဒီး တုၤလိၤဒီးထံပူၤထံဖှံသ့ၣ်မတၤနီၤ, သ့လီၤတဲဝဲ နမ့ၢ်တီနတၢ်အၢၣ်လီၤန့ၣ်, မ့ၢ်ယန့ၣ် အဝဲတဲညၣ်ဖိန့ၣ်မၤန့ၢ်ယၤဒံး, ညၣ်ဖိမၤထီၣ်မံၤလဲၤဘျီ အဝဲယၤဒုး အကိာ်ဘိလိၤန့ၣ် ထူလဲလဲနီၤ ညၣ်ဖိမၤန့ၢ်တကိးဂၤဒဲးဘၣ်န့ၣ် အဝဲထူလဲလဲဖဲန့ၣ် အကိာ်ဘိန့ၣ် အိၣ်ဖဲအိၣ်လွံၢ်ပျံၤဃိးပျံၤနီၤ အစုလိၤထံဖှံသ့ၣ်မတၤ အဝဲ ကဲ ဂ့ၤလံမ့ၢ်ယၤ သးတထံၣ်ဘၣ်ထူယၤနီတဘျီဘၣ်နီၤ အဃိန့ၣ် သးသးခုဒိၣ်မး, တီတၢ်အၢၣ်လီၤအီလီၤ မ့မ့ၢ်ခဲန့ၣ် အိၣ်တ့ၢ်သးလီၤ, အဝဲမ့ၢ်ယၤန့ၣ် တဲပၠးဖံတဂၤန့ၣ် အိၣ်တၢ်လီၢ်တၢ်ကျဲသ့ၣ်မတၤ, အဝဲညၣ်ဖိန့ၣ် တဲပၠးဝဲဖံတဂၤန့ၣ် အိၣ်တၢ်လီၢ်တၢ်ကျဲသ့ၣ်မတၤဖဲန့ၣ်န့ၣ်ဒီး အဝဲလဲၤလၢဖံတဂၤန့ၣ်အိၣ်န့ၣ် အဝဲလဲၤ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 ဘျီဒီး အဝဲတဲဝဲဖံသးပှၢ်တဂၤန့ၣ် ဖဲအဝဲလဲၤဆၢကတီၢ်န့ၣ် ဘၣ်လၢဖံသးပှၢ်တဂၤန့ၣ် အဝဲဖီအီၣ်တ့ၤအီၣ်မၤအီၣ်ယၤလၢတဲဘၣ်, မၤအီၣ်မၤအီၣ်ယၤလၢယၤန့ၣ် အဝဲ လဲၤတဲဖံသးပှၢ်န့ၣ်, တဲဝဲဖံ, နၤအံၤ နမၤဆူးမၤဆါတၢ် နၤအံၤန အဲၣ်ဒိးမၤကီမၤခဲဆၣ်ဖိကီၢ်ဖိ ဒ်အဝဲသ့ၣ်တၢ်ခွဲးတၢ်ယာ်အိၣ်အသိးန့ၣ် အဝဲသ့ၣ်တလဲၤဘၣ်လၢၤဘၣ်နီၤ, ဒ်အဝဲသ့ၣ်တၢ်သဘျ့အိၣ်အသိးန့ၣ် တလဲၤ တန့ၢ်ဘၣ်တၢ်သဘျ့လၢၤဘၣ် နဟဲက့ၤပျိးအီၤဖဲန့ၣ် ကွၢ်လၢထိၣ်ဖိတဘ့ၣ်အံၤနီၤ, ထိၣ်ဖိတဘ့ၣ်န့ၣ်လီၤဒီး ကွၢ်လီၤဖဲဖဲန့ၣ် ထံၣ်ဝဲဒၣ်ဖိမုၣ်ဖိတဲ မၤထူၣ်ဖျဲးယၤက့ၤ မၤထူၣ်ဖျဲးယၤ အဲၣ်ဒိးအိၣ်သဘျ့ယူၤသဘျ့လီၤနီၤ, ဒီးမ့ၢ်လီၤကွၢ်လီၤဝဲဒီးလၢ ဆီတဘ့ၣ်ဒီးမ့ၢ်ဂ့ၤ, မ့ၢ်လီၤကွၢ်လီၤညၣ်တဘ့ၣ်ဒီးန့ၣ် ပှၤပျိဃာ်အဖဲန့ၣ် ဘၣ်အိၣ်ဖဲန့ၣ် လဲၤတုၤဖဲန့ၣ် လဲၤခိၣ်ကတ့ၤဟဲက့ၤလၢလီၢ်ခံ ဖဲ ပကဲသိးပှၤပာ်လီၤညၣ်အဒၢန့ၣ် အိၣ် လီၢ်ခံဘျီဒီး ဖံသးပှၢ်တဲန့ၣ် ဟဲမၤဟးဂီၤယစံးဝဲယန့ၣ် ဟဲမၤဟးဂီၤယတၢ်ရဲၣ်တၢ်ကျဲၤသ့ၣ်မတၤနီၤ, ဖံသးပှၢ်နီၢ်ဟးထီၣ်ဘၣ် တဲဝဲသးတဟးထီၣ်ဘၣ်တဲဝဲ, သးတဟးထီၣ်ဘၣ်လီၤ ဖံသးပှၢ်န့ၣ် မ့ၢ်ယကဲန့ၣ် တဟးထီၣ်ဘၣ်ဆိ, တဟးထီၣ်ဘၣ်န့ၣ် နအိၣ်ဆိဘၣ်စၢၤဖဲအံၤ သးကလဲၤဃုအီၣ်ဃာ်အီၣ်မနီၤ သးကဟဲက့ၤ, ဖဲဖံသးပှၢ်လဲၤဃုအီၣ်ဃာ်အီၣ်ဟးထီၣ်ဝံၤအလီၢ်ခံန့ၣ် အဝဲအိၣ်တ့ၢ်လၢ ထိၣ်ဖိတဘ့ၣ်န့ၣ်တဲအီၤလၢ နလဲၤဟံးန့ၢ်နီၣ်က့တဘိန့ၣ် ဖံသးပှၢ်မ့ၢ်ကဲဂီၤန့ၣ် နထီၣ်အီၤန့ၣ် အဝဲလီၤဆံးလီၤ, အဝဲလီၤဆံးဘျီဒီး အဝဲ နီၣ်က့တဘိန့ၣ်ဟ့ၣ်အီၤလၢတဂ့ၤ, ဘျီဒီးအဝဲတဟ့ၣ်ဖံသးပှၢ်ဒီး နီၣ်က့ဖံသးပှၢ်ဟဲက့ၤဘျီ အဝဲထီၣ်ဝဲဖံသးပှၢ်ဒီး အဝဲတဲဖံ နၤအံၤ နတဟ့ၣ်ဆၣ်ဖိကီၢ်ဖိသ့ၣ်တဖၣ်တၢ်ခွဲးတၢ်ယာ်တၢ်သဘျ့ဘၣ်နီၤ, အခိၣ်ဃိန့ၣ်ခဲအံၤ ယကမၤလီၤဆံးနၤလီၤ, အဝဲထီၣ်ဝဲနီၣ်က့တဘိနီၤ, ဖံသးပှၢ်လီၤဆံး လီၤဆံးလီၤဒီး ဖံသးပှၢ်တဲဝံသးစူၤ မၤဒိၣ်ထီၣ်က့ၤယၤ မၤကဲထီၣ်က့ၤကဲသိးလီၤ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 န့ၣ် လၢလီၢ်ခံလီၤဒီး ယတမၤ ယတအိၣ်မူယၤန့ၣ်လၢၤဘၣ်နီၤ, ကဲ နကတီလီၤနတၢ်အၢၣ်လီၤအီလီၤဧါ တဲဝဲဒၣ်, ကဲမ့ၢ်ဖံသးပှၢ်တဲသး ဒ်သးအၢၣ်လီၤအသိး သးကအိၣ်မူမၤထွဲက့ၤလီၤမးနီၤ, ဖဲန့ၣ်အဝဲထီၣ်လီၤ ဖံသးပှၢ်န့ၣ် ကဲထီၣ်က့ၤအကဲလီၤအလီၢ်လီၢ်န့ၣ် လီၢ်ခံလီၤဒီး ဖံသးပှၢ်န့ၣ် ပျၢ်ယူၤက့ၤထိၣ်ဖိသ့ၣ်မတၤ ပျၢ်လီၤက့ၤညၣ်ဖိသ့ၣ်မတၤ ဘျီဒီးအဝဲဒုး ကဲသိးဆီဖိသ့ၣ် ပျၢ်လီၤက့ၤခဲလၢာ်ခဲဆ့လီၤဒီး အဝဲ ထိၣ်ဖိလံၣ်ဖိသ့ၣ်စံးဘျုးစံးဖှိၣ်က့ၤလီၤဒီး အဝဲက့ၤဝဲလၢညၣ်ဖိတဘ့ၣ်အိၣ်န့ၣ် အဝဲက့ၤဝဲလၢထံကျိတဲ ညၣ်ဖိ ယမၤလၢပှဲၤယမူဒါဝံၤလံ လီၢ်ခံလီၤညၣ်ဖိတဘ့ၣ်န့ၣ် လိၣ်ကဲသးလၢပှၤကညီဒီး လိၣ်ကဲသးလၢပှၤကညီလီၤ ဒိၣ်တၢ်ဃံဃံလၤလၤတဂၤနီၤ ဃ့မး ဘျီန့ၣ် ညၣ်ဖိန့ၣ်တဲအီၤ ဂ့ၤလံနီၤ မ့ၢ်ယၤခဲဒ်ဝဲ ပကအိၣ်ဘၣ်သဘျ့ ပကလဲၤဘၣ်သဘျ့ ဒ်ပတၢ်ခွဲးတၢ်ယာ်အိၣ်အသိးဒီးပန့ၢ်ဘၣ်လံနီၤ အခိၣ်ဃိန့ၣ်နီၤ ပစံးဘျုးစံးဖှိၣ်ဘၣ်က့ၤနၤဒိၣ်မး ဒီးအခိၣ်ဃိန့ၣ် ဒီးတၢ်ခဲလၢာ်န့ၣ် အဲၣ်ဒိးတဲန့ၣ် ပကဘၣ်မၤသကိးလၢပလီၢ်ပကျဲလီၤနီၤ အခိၣ်ဃိန့ၣ် ညၣ်ဖိဒီးအိၣ်ဘၣ်သဘျ့ အဝဲနာ်က့ၤအီၤဒီးဃုအီၣ်ဃာ်အီၣ်စ့ၢ်ကီးဒီး အဝဲ တလိၣ်ဃုအီၣ်ဃာ်အီၣ်လၢ ကဘၣ်မၤသံတၢ်သူၣ်တၢ်သးလၢၤဘၣ်မးနီၤ အဝဲလဲၤ အဝဲအိၣ်အီၤဒီးထူသဲးဒီးမတၤသဲးလီၤဒီး အဝဲက့ၤမၤအီၣ်မၤအီၣ်ဒီးဟံၣ်ဖိဃီဖိလီၤဒီး ဘၣ်လီၢ်ဘၣ်စးဝဲန့ၣ် မ့ၢ်ဧါ. အခိၣ်ဃိန့ၣ် ယအဲၣ်ဒိးတဲက့ၤတၢ်အဝဲအံၤန့ၣ် မ့ၢ်လၢတၢ်အဒိဖိတခါလၢ ပတၢ်အိၣ်မူန့ၣ် ပကဘၣ်သ့အိၣ်ဃူအိၣ်ဖိးဒီး ပကဘၣ်သ့ရဲၣ်သဲကတီၤ တၢ်ခဲလၢာ်ခဲဆ့လၢ တၢ်လၢအိၣ်ဒီးအသးခဲလၢာ်ခဲဆ့န့ၣ် အဲၣ်ဒိးအိၣ်မူသဘျ့လဲၤသဘျ့ဝဲက့ၤနီၤ. မ်ပသုတမ့ၢ်ပှၤကညီလၢ ဆိးဃာ်ဒုးဃာ်ပှၤကညီ လၢမၤဟးဂီၤပှၤကညီတၢ်ခွဲးတၢ်ယာ်တဂ့ၤမးနီၤ. အဲၣ်ဒိးတဲန့ၢ်ပှၤကိးဂၤဒဲး တုၤဒၣ်လဲာ်ဆၣ်ဖိကီၢ်ဖိန့ၣ် အဲၣ်ဒိးလဲၤသဘျ့က့ၤသဘျ့က့ၤနီၤ. အဃိန့ၣ်တဘျီခီယဲ လၢအပူၤကွံာ်ယဘုၣ်ဝဲညၣ်ဖိတဘ့ၣ် ယကွၢ်လီၤက့ၤ ညၣ်ဖိတဘ့ၣ်ဒီး ယကမါဖိ အဝဲယညၣ်အဒၢထၢၣ်ဆ့ၣ်ဂီၤဒီး အဝဲလဲၤလဲၤကတၢၢ်ဖဲန့ၣ် ကဘၣ်က့ၤဖဲအံၤ ဟဲက့ၤဟဲက့ၤဖဲ အဝဲဘၣ်လဲၤဖဲန့ၣ် အဝဲဟးတဘၣ်နီတမံၤ ယထံၣ်န့ၣ် မ့ၢ်လီၤသံလီၤသံ ယဘၣ်ဘိၣ်အါထီၣ် ယဘၣ်သ့ၣ်ဃုာ်အီၤတဘျီတဘျီ ယကွၢ်တၢ်အီၤယသးကညီၤဘၣ်က့ၤအီၤ ယနာ်က့ၤ ယမ့ၢ်ပှၤမ့ၢ်ပျုၢ်အကဲအံၤဒုး ယမၤတဘၣ်ဘၣ်ဒုး ယဘၣ်အိၣ်ဖဲဖဲအံၤဒုး ယအိၣ်ကမုာ်က့ၤဧါန့ၣ် အဃိန့ၣ် ယဒိသူၣ်ဒိသးက့ၤဒီး ယဖီၣ်န့ၢ်ညၣ်ဖိဒီး ယလဲၤပျၢ်လီၤက့ၤလၢထံကျိပူၤန့ၣ်နီၤ. စးထီၣ်ဖဲဖဲန့ၣ်ဘျီန့ၣ် ယဆိကမိၣ်က့ၤယတၢ်အိၣ်မူအီၤ လၢအပူၤကွံာ်န့ၣ် ယအိၣ်လၢဒဲကဝီၤပူၤခါန့ၣ် ယအိၣ်လၢဒဲကဝီၤပူၤလီၤမးနီၤ, ယအိၣ်လၢဒဲကဝီၤပူၤန့ၣ် ယဟးဒဲကဝီၤခိၣ် ကိးကံၣ် ယမ့ၢ်ဟးတၢ်ချၢအီၤဒီး ယမၢ်ပူၤတိၤမၢ်ပူၤတံၤတအိၣ် ယတၢ်ခွဲးတၢ်ယာ်တအိၣ်နီၤ ဒ်ပှၤလဲၤဘၣ်က့ၤဘၣ်အသိး ယတလဲၤဘၣ်က့ၤဘၣ်ဘၣ်နီၤ, ယဒိလီၤက့ၤယသးလံ, ညၣ်ဖိတဘ့ၣ်အီၤ ယမ့ၢ်မၤယဒုးအိၣ်ယၤလီၤမး ယတကြၢးမၤဘၣ်မးနီၤ, ယလဲၤပျၢ်လီၤက့ၤအခိၣ်ဃိန့ၣ်, ယၤန့ၣ် စးထီၣ်ခဲခဲအံၤန့ၣ်, တၢ်ဖိတၢ်လံၤမ့ၢ်ဂ့ၤ တၢ်တခါတခါမ့ၢ် ယအဲၣ်ဒိးလီၤအဝဲသ့ၣ်ဟးသဘျ့က့ၤသဘျ့လီၤမး, ထွံၣ်ဒၣ်လဲာ်န့ၣ် ယအဲၣ်ဒိးတဲလၢ ယတအဲၣ်ဒိးဘုၣ်လၢယဟံၣ်ပူၤဘၣ် ဘၣ်မနုၤအဃိလဲၣ် မ့ၢ်ဘုၣ်ဟံၣ်ပူၤန့ၣ် မၤအိၣ်ဟံၣ်ပူၤလီၤမး မ့ၢ်ဟးထီၣ်အဘၣ်ကၢဒီးအပျံၤ ကစၢ်ဘိၣ်သးလဲၤသဘျ့က့ၤသဘျ့ယနီၤ အဃိန့ၣ် ယတမၤဘၣ်နီၤ, ဒ်လဲၣ်ဂ့ၤဒ်လဲၣ်ဂ့ၤအံၤန့ၣ် ယပူဖိအံၤကတၢၢ်ဝဲဖဲအံၤလီၤ. အဃိန့ၣ် မ်ကစၢ်ယွၤဆိၣ်ဂ့ၤဆိၣ်ဝါက့ၤ ပှၤလၢကဒိကနၣ်ယတၢ်သ့ၣ်တဖၣ်ခဲလၢာ်ခဲဆ့န့ၣ်တက့ၢ်နီၤ, မ်လါ December ကဲဆိန့ၣ်သုတၢ်ဂ့ၤတၢ်ဝါ, လါ December ကဲဆိန့ၣ်သုတၢ်ဆိၣ်ဂ့ၤဆိၣ်ဝါထီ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 , ပှၤလၢအဒိကနၣ်ဝဲတၢ်အံၤတက့ၢ်နီၤ, တၢ်ဘျုးနီၤ, ပှၤလၢအသးမ့ၢ်အိၣ် subscribe ကၢယၤဒီး subscribe ကၢယၤသ့, သးမ့ၢ်တအိၣ်ဘၣ်ဟီဒီးတမ့ၢ်တၢ်မၢဆူၣ်က့ဘၣ်မ့ၢ်ယၤ, ပဘၣ်မနုၤအဃိလဲၣ်ဒီး ပမ့ၢ်ဒၣ်ကညီဖိ ပဒိးန့ၢ်ဘၣ်တၢ်ခွဲးတၢ်ယာ်လၢ YouTube အပူၤမ့ၢ်ဂ့ၤ လၢ Facebook ပူၤမ့ၢ်ဂ့ၤ ပတဲဘၣ်တၢ်ခဲဒီး မ်ပကတဲတၢ်လၢအဂ့ၤတကပၤနီၤ, တၢ်လၢကကဲထီၣ်တၢ် တြီမၤတံာ်တာ်ယၢ်ခီၣ်ပၤယၢ်ခီၣ်ပၤဒီး ပကပာ်သူၣ်ပာ်သး ပကလီၢ်သူၣ်ပလီၢ်သးနီၤ, အဃိန့ၣ်ဒုး ယဲဒၣ်ဒုး အိၣ်ဒၣ်ယ နီၤလီၤခီလီၤ, တၢ်လၢယကွၢ်ဒီးကဲထီၣ်တၢ်ဒိတၢ်တဲာ်နီၤ, ဘၣ်မနုၤအဃိလဲၣ်, ယကွၢ်ဖဲ ပအိၣ်ထံကီၢ်တဘ့ၣ်ကီၢ်အမဲရကၤပူၤအံၤနီၤ, အဝဲ ပအိၣ်ဝဲဒၣ် state အိၣ်ဝဲ တဘ့ၣ် ပှၤကိးဝဲလၢ Minnesota န့ၣ်နီၤ, အဝဲယၤဒုး ပှၤကွၢ်ပှၤသးပှၢ်န့ၣ် ကဲသိးပကွၢ်ထွဲမိၢ်ပၢ်သ့ၣ်မနုၤ န့ၢ်ဒီးကျိၣ်န့ၢ်န့ၢ်ဒီးစ့က့နီၤ, အဝဲန့ၢ်ဝဲဒီးအဘူးအလဲက့, ပမ့ၢ်ကွၢ်ပမိၢ်ပပၢ်လၢညါခါဟီဒုးကွၢ်ပှၤလၢအဘူးအလဲတအိၣ်ဘၣ်နီၤ, ပဝဲပကွၢ်ဖဲအန့ၢ်ဝဲဒီးဘူးဒီးလဲ, အဝဲန့ၣ်မ့ၢ်တၢ်ဂ့ၤတခါ ဒ်လဲၣ်ဂ့ၤဒ်လဲၣ်ဂီၤအံၤန့ၣ်နီၤ, ပမိၢ်ပၢ်ဖဲမှံတုၤပှၢ်တီၤအလီၢ်န့ၣ်ဒုး ပမ့ၢ်လဲၤပာ်အီၤလၢကိးလၢဖိခွါယ့ၢ်သးဒုး ကဘၣ်လဲၤအိၣ်ဝဲဖဲန့ၣ်နီၤ, ပကဘၣ်လဲၤထံၣ်ဘၣ်လၢနၣ်ရံၣ်လီၤဆၢကတီၢ်ဖီခိၣ်လီၤနီၤ, မ့ၢ်သ့မ့ၢ်ဘၣ်ဟီဒီး မ့မ့ၢ်ကွၢ်ထွဲလၢဟံၣ်ဒုး အဲၣ်ဒိးတဲဂ့ၤလီၤမး အိၣ်သကိးမၤသကိးဘၣ်နီၤ, လဲၤသကိးဘၣ်အီၣ်သကိးဘၣ်နီၤ, ပအိၣ်သကိးတဲသကိးဘၣ်ထံၣ်လိာ်သးမဲာ် အခိၣ်ဃိန့ၣ်နီၤ, ဒ်လဲၣ်ဂ့ၤဒ်လဲၣ်ဂီၤအံၤန့ၣ်နီၤ, ယတၢ်ဂ့ၢ်ခိၣ်တီလၢယတဲအံၤန့ၣ်ဒုးနီၤ, ကမ့ၢ်ဒၣ်မိၢ်လီၤအလီၤအဲၣ် ဒီးပှၤကညီဒီးအိၣ်ဒီးအတၢ်ခွဲးတၢ်ယာ်ယံၤလီၤ, တဂၤလၢလီၢ်ကျဲန့ၣ်နီၤ, အခိၣ်ဃိန့ၣ် မ်ကစၢ်ယွၤဆိၣ်ဂ့ၤကလုၢ်တၢ်တက့ၢ်, တၢ်ဘျုး.